ဟါလၢအဂ့ၤ သမူသကိးသ့ၣ်နီၤ, အဝဲဒိးတဲဘၣ်သုတၢ်တခါ, sorry, အိၣ်ဝဲဒၣ်သၢခါမးနီၤ, အိၣ်ဝဲဒၣ်သၢခါ, တၢ်တၢတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်, တၢ်တၢတခါန့ၣ် အဝဲ BGF သ့ၣ်တဖၣ်န့ၣ် အဝဲခဲန့ၣ် က့ၤကိးက့ၤဝဲဒၣ် အသုးခိၣ်သုးနၢ်လၢအသးပှၢ်တဖၣ်, တၢတခါန့ၣ် BGF သုးက့ BGF န့ၣ် က့ၤသူအီၤက့ၤကိးက့ၤဝဲဒၣ် အခိၣ်အနၢ်လၢအသးပှၢ်တဖၣ်, ဒီးတၢ်ခံထံၣ်တထံၣ်န့ၣ် အဝဲ နံၣ်လါကဟဲမးနီၤ, လါလါကဟဲတဘ့ၣ်မးနီၤ, အဝဲန့ၣ်န့ၣ် လါလါကဟဲတဘ့ၣ်န့ၣ် အဝဲ ပကတဲလဲၣ်, အဝဲ အာစံယံ ထံကီၢ်ခိၣ်နၢ်သ့ၣ်တဖၣ်န့ၣ် ကကိးထံၣ်လိာ်ဘၣ်ဝဲတၢ်အိၣ်ဖှိၣ်တဘျီ လၢကတဲသကိးဝဲဒၣ် ကီၢ်ပယီၤအတၢ်ဂ့ၢ်ကီအဂ့ၢ်န့ၣ်လီၤ. ကတဲသကိးဝဲဒၣ်ကီၢ်ပယီၤအတၢ်ဂ့ၢ်ကီအဂ့ၢ်န့ၣ်လီၤ. ပကထံၣ်ဘၣ်လၢအဝဲန့ၣ်န့ၣ် BGF သ့ၣ်တဖၣ်န့ၣ်နီၤ, အဝဲဆၢကတီၢ်ခဲအံၤန့ၣ် ခီဖျိလၢတၢ်ဒုးတၢ်ယၤ လၢပှၤကညီလၢအပ့ၢ်အချ့, ပှၤကညီလၢအဆိၣ်အကိၤသ့ၣ်တဖၣ်န့ၣ်မးနီၤ, ဒ်သိးပှၤကညီလၢအပ့ၢ်အချ့ လဲၤကဲက့ၤကဲသ့ၣ်တဖၣ်န့ၣ် ခဲအံၤန့ၣ် ခီဖျိလၢတၢ်ဒုးတၢ်ယၤဆူၣ် ဒီးတနီၤနီၤန့ၣ် မၤဝဲတအိၣ်ထီၣ်လၢၤဘၣ်, ခီပညီသံတနီၤယံၤ ဘၣ်ဒိတနီၤယံၤ, ဒီးလီၤဘှံးလီၤတီၤယံၤ, ဒီးန့ၣ် တကးဒံးဘၣ်န့ၣ် ပှၤ BGF လၢပကတဲကျိၣ်ဧိၤစ့ဧိၤ ခိၣ်နၢ်လၢကျိၣ်ဧိၤစ့ဧိၤသ့ၣ်တဖၣ်န့ၣ် လဲၤဝဲဒၣ်တမုာ်တကဲလၢၤဘၣ်, ဖိမါတြီအီၤ, တကးဒံးဘၣ်န့ၣ် သံ ဘၣ်ဒိဆါ လီၤဘှံးလီၤတီၤအဃိသတးန့ၣ်န့ၣ် ခဲအံၤန့ၣ် အဝဲ ပကတဲလၢ အသုးခိၣ်သုးနၢ်မးနီၤ, လၢပှၤကထီၣ်က့ၤဝဲဒၣ်သုးခိၣ်သုးနၢ် ဒ်သိးလၢသုးရ့ၣ်ခိၣ်အမ့ၢ်ဂ့ၤ သုးဒ့ခိၣ်အမ့ၢ်ဂ့ၤ ကဘၣ်လဲၤတၢ်မဲာ်ညါသ့ၣ်တဖၣ်န့ၣ် တအိၣ်လၢၤဘၣ်. ဒီးအဝဲန့ၣ်ကဘၣ်သူကဒါက့ၤဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်မးနီၤ. တကးဒံးဘၣ် ဒီး BGF တနီၤနီၤန့ၣ် ခီဖျိလၢပသ့ၣ်ညါမးနီၤ, အဝဲန့ၣ်တနီၤနီၤန့ၣ် ခီဖျိလၢအဝဲ ပကတဲလဲၣ်နီၤ အဝဲမိၢ်ပၢ် ပုၢ်ဝဲၢ်သ့ၣ်တဖၣ် တအဲၣ်ဒိးလၢကဘၣ်မၤသုးဒီးကဘၣ်သံခီလီၤ လၢတအိၣ်ဒီးအလုၢ်အပှ့ၤသ့ၣ်တဖၣ်, ဒီးတနီၤနီၤန့ၣ် အမိၢ်ပၢ်ဃုန့ၢ်အကျဲကပူၤ ဒီးလဲၤထီၣ်ဖံးတၢ်မၤတၢ်လၢဘီကိးန့ၣ်အိၣ်စ့ၢ်ကီးဝဲ. အဝဲန့ၣ်ဒီးမ့ၢ်ဝဲဒၣ် တၢ်တခါလၢပသ့ၣ်ညါဘၣ်အီၤ လၢအဝဲဟးထီၣ်ဝဲဒၣ်လၢ ဧရာဝတီ အတၢ်ကစီၣ်အပူၤန့ၣ်လီၤ. လၢကဃုထၢထီၣ်က့ၤခိၣ်နၢ်လၢအသီန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ပှၤလၢအအိၣ်ဒၣ်က့ၢ်စီန့ၣ် လီၤစှၤဒိၣ်မး. အဃိသတးန့ၣ်န့ၣ် က့ၤကိးကဒါက့ၤဝဲဒၣ် ပှၤသူၣ်က့သးပှၢ်သ့ၣ်တဖၣ် ဒ်သိးပကတဲလၢအိၣ်လၢညါလၢညါ အဝဲကဒုးအိၣ်ဘှံးအိၣ်ကသါဝဲသ့ၣ်တဖၣ်န့ၣ်မးနီၤ, တသ့တဘၣ်လၢၤအဃိသတး ကဘၣ်က့ၤသူက့ၤပှၤတဒူၣ်န့ၣ်မးနီၤ. အဝဲန့ၣ်တၢတခါ, ခံခါတခါန့ၣ် ပမ့ၢ်ကွၢ်က့ၤလၢမဟါတနံၤ အတၢ်အိၣ်ဖှိၣ်မ့ၢ်ဂ့ၤ, တနံၤညါအတၢ်အိၣ်ဖှိၣ်မ့ၢ်ဂ့ၤ လၢအာစံယံထံကီၢ်, ဘၣ်မနုၤအဃိကီၢ်ပယီၤန့ၣ် အိၣ်ဝဲဒၣ်လၢအာစံယံအ member ကိညါမးနီၤ. အဃိသတးန့ၣ်န့ၣ် တၢ်ဂ့ၢ်ကီသ့ၣ်တဖၣ်န့ၣ် ပှၤကဖံးလီၤဝဲဒၣ် တဘံၣ်တဘုၣ် တၢ်တဘံၣ်တဘုၣ်သ့ၣ်တဖၣ်န့ၣ် တၢ်မၤတံာ်မၤဖျုးမၤဟါမၢ်ဂီၤကန့ၢ်အဂီၢ်န့ၣ် အဝဲအာစံယံထံကီၢ်န့ၣ် ဒ်သိးအဝဲန့ၣ် Cambodia ဝန်ကြီးချုပ် မၤကိၣ်န့ၣ် ကျဲးစၢးဝဲ ကျဲးစၢးဝဲဒၣ်တပှၢ်ပှၢ် လၢအဝဲန့ၣ်န့ၣ် ကထံၣ်လိာ်ဒီးမ့ၢ်အီၤလဲၣ် ကဖံးဝဲဒၣ်တၢ်ဂ့ၢ်ကီသ့ၣ်တဖၣ်အံၤ လၢကဖံးသကိးမၤသကိးဝဲဒၣ်တၢ်ဒီးပယီၤသ့ၣ်တဖၣ်မးနီၤ. ဘၣ်ဆၣ်ဒီးအတၢ်တကဲထီၣ်ဒံးဘၣ်. တကးဒံးဘၣ်န့ၣ် တုၤလၢဟဲတုၤလၢ ဝ့ၢ်ကီၢ်ပယီၤဆၢကတီၢ်န့ၣ် ပှၤတဒုးထံၣ်အီၤဒီး ဒ်သိးဒီးစိမ့ၢ်ဂ့ၤ ဝ့ၢ်မ့ၢ်ဂ့ၤ ပှၤတဒုးထံၣ်အီၤဘၣ်. အဃိသတးန့ၣ်န့ၣ် တကးဒံးဘၣ်န့ၣ် မ့ၢ်အီၤလဲၣ်တၢ်အၢၣ်လီၤယဲၢ်ထံၣ်လၢ အဝဲန့ၣ် အာစံယံထံကီၢ် ကမၤဃူမၤဖိးကမၤမုာ်မၤခုၣ်ဝဲဒၣ်ကီၢ်ပယီၤန့ၣ် အတၢ်မိၢ်လံၤမိၢ်ပှၢ်တဖျါထီၣ်နီတမံၤနီတခါဘၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ် အဃိသတးန့ၣ်န့ၣ် တယံာ်ဘၣ်န့ၣ် အဝဲ ပကတဲလါလါကဟဲတဘ့ၣ်န့ၣ် အဝဲ အာစံယံထံကီၢ်ခိၣ်နၢ်သ့ၣ်တဖၣ်န့ၣ် ကမၤကဒါက့ၤဝဲဒၣ် တၢ်ဂ့ၢ် အကအိၣ်ဖှိၣ်ကဒါက့ၤဝဲတၢ်ဂ့ၢ် ဒီးကစံးကတိၤတဲသကိးဝဲဒၣ် ခါဆူမဲာ်ညါတၢ်ကမၤအသးဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ ယထံၣ်ဘၣ်ဝဲဒၣ် လၢတနံၤညါအံၤအပူၤမးနီၤ ကညီဖိလၢအအိၣ်လၢယူရိၣ်အပှၤဘျါစဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်လံာ်တဘ့ၣ် လၢတၢ်ကဟံး တၢ်ကကြၢးဟံးဝဲဒၣ် ကီၢ်ပယီၤအဂ့ၢ်အဝီ လီၤတံၢ်လီၤဆဲး လၢတၢ်သုတဆါန့ၢ်ဝဲ ကျိချံမျိာ်သၣ်မ့ၢ်ဂ့ၤ တၢ်က sanction အီၤလၢ ခီပညီန့ၣ် တၢ်က ဒၣ်ခးအီၤလၢကျဲအဘိဘိမး အဝဲန့ၣ်တခါ. ဘၣ်မနုၤအဃိန့ၣ် ကညီကီၢ်စဲၣ်အပူၤန့ၣ် ပကတဲပှၤစံးထီၣ်န့ၣ် အိၣ်ဝဲဒၣ်လၢပှၤသၢကလီၤဘျဲၣ်မ့ၢ်နီၤ, ပတဲလၢဘၣ်ကီဘၣ်ခဲဘၣ်စံးလၢ သုးမုၢ်သံၣ်ဘိအဃိသတးန့ၣ် ကဲထီၣ်တၢ်ကီတၢ်ခဲဖးဒိၣ်မး ဖးဒိၣ်ညါမ့ၢ်နီၤ. အဃိသတးန့ၣ် တကးဒံးဘၣ်န့ၣ် တကးဒံးဘၣ်န့ၣ် ဆူမဲာ်ညါတထံၣ်န့ၣ် အဝဲ ဒ်သိးလၢကီၢ်ပယီၤဒီတဘ့ၣ်ညါ ထံဖိကီၢ်ဖိခဲလၢာ်န့ၣ် ပှၤစံးပှၤအိၣ်လၢကကွဲၢ်မ့ၢ်နီၤ. အဃိသတးန့ၣ် ကဲထီၣ်ဝဲဒၣ်တၢ် သူၣ်အုးသးအုးဒီးတၢ်ကီတၢ်ခဲဒီးတၢ်ကိၢ်တၢ်ဂီၤဒီး ကဲထီၣ်ဒၣ်တၢ်နးတၢ်ဖှီၣ်ဖးဒိၣ်တခါမ့ၢ်နီၤ. ကဲထီၣ်ဒၣ်တၢ်နးတၢ်ဖှီၣ်ဖးဒိၣ်တခါ. အဃိသတးန့ၣ်န့ၣ် အဝဲထုးထီၣ်လံာ်တဘ့ၣ် လၢအဝဲန့ၣ် တၢ်ကဘၣ်ဟံးဝဲဒၣ်ကီၢ်ပယီၤ သုး တၢ်ကဘၣ်ဟံးအီၤတၢ်စံၣ်ညီၣ်တုၤလီၤတီၤလီၤန့ၣ် အဝဲန့ၣ် ကွဲးထီၣ်ဝဲဒၣ်လံာ်တဘ့ၣ်န့ၣ်မ့ၢ်နီၤ. အဃိသတးန့ၣ်န့ၣ် ပထံၣ်ဘၣ်လၢတၢ်ကစီၣ်တခါန့ၣ် ယထံၣ်ဘၣ်လၢ ကီၢ်လီၤဝါကျိာ် အဃိသတးန့ၣ် ယတဲပျးက့ၤလီၤ. တမ့ၢ်ယတဲအီၤတုၤလီၤတီၤလီၤ ယ translate ဘၣ်, နယနၢ်ပၢၢ်ဒ်န့ၣ်. ဒီးတကးဒံးဘၣ်န့ၣ် တၢ်ကစီၣ်လၢယတဲအီၤကိးခံခါန့ၣ်မ့ၢ်ဒၣ်လၢ အ့ရဝတီအပူၤလီၤ. ကွဲးလၢပယီၤကျိာ်လီၤ. ယတဲဒၣ်ဟီဒ်ယကဲပှၤကညီစှီၤ, ဒီးယတဲဒၣ်လၢပှၤကညီစှီၤအဂီၢ်လီၤ. အဃိသတးန့ၣ်ဒီး တၢ်ကစီၣ်တခါအံၤန့ၣ် အိၣ်ဒၣ်စီးလီၤတံၢ်လီၤဆဲးလီၤမး, တမ့ၢ်လၢယတဲတမှံအီၤဘၣ်မ့ၢ်နီၤ. တၢ်ခဲလၢာ်ဟီဒီး ပကဘံၣ်လီၤသကိးပမ့ၢ်, ဒီးပကဃုသ့ၣ်ညါသကိး တၢ်လီၤတံၢ်လီၤဆဲး ဒီးပကတဲသကိးလၢတၢ်အဲၣ်တၢ်ကွံအကျဲဒီးပကအိၣ်ဃူအိၣ်ဖိးတက့ၢ်. တၢ်ဘျုး.